Hello hello, သုးခိးကီၢ်ချၢ ဘုၣ်ထီၣ်ကဒီးအသီတဘျီကဒီးလံနီၤ တဂီၤညါအံၤန့ၣ်, သုးခိးကီၢ်ချၢ သုးခိးလၢကီၢ်ချၢဃီ, တမ့ၢ်သုးခိးလၢကီၢ်ပူၤဘၣ်. ကဲ, ပကအိၣ်ခိးကွၢ်ယါပှၤခံဂၤသၢဂၤလွံၢ်ဂၤယဲၢ်ဂၤမး အဂၤ 10 ဒီး, ပတဲလၢတၢ်တဂၤဒီး တဲတၢ်တမုာ်စ့ၢ်ကီးဘၣ်နၤ, ဟဲတုၤလၢဒၣ်တၢ်ဖံးတၢ်မၤလီၢ်လံ, တချုးလၢနုာ်လီၤလၢတၢ်ဖံးတၢ်မၤလီၢ်ဒံးဘၣ်ဒီး, ခံခီအံၤနီၤလီၤသးဘၣ်ထွဲလၢတၢ်အိၣ်သးလၢဒၣ် ထံလီၢ်ကီၢ်ပူၤဃီနီၤ. လၢသုးက့လွံၢ်လီၤ, ယဲဒၣ်အံၤန့ၣ် သုးက့လွံၢ်လီၤ. ဒီးယဲဒၣ်ဃီတၢ် သုးက့လွံၢ်ထဲထဲလီၤဒီး, ဒိၣ်ထီၣ်လၢသုးက့လွံၢ်အီၣ်သုးက့လွံၢ်ယၤမ့ၢ်ဒီး, ဘၣ်တဲဒၣ်သုးက့လွံၢ်လီၤ. သုးက့ဘံဘူ, သုးက့လွံၢ်န့ၣ် ပတကိးလၢၤဘၣ် ပကိးလၢသုးက့ဘံဘူ. ခဲအံၤန့ၣ် ဘံဘူကၠီၤဃာ်ပြၢလီၤ, ဒီးယိၤဒီးသွံၣ်ဒီး ဒီးပျံၤဒီးပညီဒီး KTLA ဘံဘူ ကဝ့ၤန့ၣ်, ကဲ, တမံၤဂ့ၤတမံၤအိၣ်ဃီဒီး, နမ့ၢ်သုးခိးကီၢ်ချၢဒုး သုးက့လွံၢ်ထဲထဲလီၤ. နမ့ၢ်သုးခိးကီၢ်ချၢန့ၣ်, သုးက့လွံၢ်ဒုးဟးဘၣ်ဖးဒိၣ်ဂီၤညါ, ဟီၣ်ကဝီၤလၢ အအိၣ်သူၣ်လီၤသးသုးက့လွံၢ်န့ၣ် ဟးဘၣ်ကီးဖးဒိၣ်ဂီၤ. ဘၣ်ဆၣ်န့ၣ်က့ တဒ်သိးလၢညါလၢၤဘၣ်နီၤ, တၢ်ဆၢကတီၢ်တၢ်လဲၤထီၣ်လဲၤထီဒီးဆီတလဲဝဲတၢ်ခဲလၢာ်လံ. ဒူလၢညါကဟးန့ၣ်, ကျဲမုၢ်ကျဲပၢ်တမးန့ၣ်, နဟးမးတဘူၣ်အါဘၣ်ဟီ, ဘီၣ်သိၣ်ကအ့ၣ်ဘၣ်နၤဟီ, ခဲကနံၣ်န့ၣ် ကဲထီၣ်ဒူပူၤသဝီပူၤ ကဲထီၣ်ဝ့ၢ်ဒိၣ်ဝ့ၢ်ထီ ကဲဒူသဝီတၢ်လဲၤထီၣ်လဲၤထီနီၤ, လၢညါခါ ဆိကမိၣ်လၢကမိၢ်သွ့ ကလဲၤကံၣ်ဒီးကၢၢ်ဂီၤနလဲၤ နဘၣ်လဲၤခီဝဲဒီး သ့ၣ်ကျါဝၣ်ကျါဒံးအီၤ, အဃိန့ၣ်နဘၣ်လံာ် ဘီၣ်သိၣ်ဘီၣ်ထီတရိၣ်ဒံးအီၤ ဒ်ပှၤတဲန့ၣ်, ကဲတမံၤဂ့ၤတမံၤအိၣ်ဃီန့ၣ်, ပထံၣ်လၢပှၤဟဲကွၢ်ဒီးအိၣ်ထီၣ်လံဒီး, အဃိန့ၣ်တဂီၤဝဲအံၤန့ၣ် သုးခိးကီၢ်ချၢ ကတဲလၢဘၣ်ထွဲလၢတၢ်ကစီၣ်လၢကီၢ်ရ့ၣ်ဘျံးဒဝဲၢ်သုးက့လွံၢ် အတၢ်အိၣ်သးနီၤ. ဒီးတချုးလၢပလဲၤတဆူတၢ်ကစီၣ်ဒံးဘၣ်ဒီး ပ့ၢ်ဒိးဆၢဂ့ၤဆၢဝါလိာ်သးနီၤ, ဂီၤလၢဂ့ၤ ဟါလၢဂ့ၤဒီး နၤလၢဂ့ၤလီၤ. ကီၢ်သူလ့ၤအထံဖိကီၢ်ဖိဒၣ်ကမျၢၢ်လၢထံချၢကီၢ်ချၢထံလီၢ်ကီၢ်ပူၤ ဃုာ်ဒီးခိၣ်နၢ်ဒီးသူၣ်ဒူခဲလၢာ်နီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ အီၣ်ကၢအီပှဲၤ အိၣ်ကၢခိၣ်အိၣ်ဃူအိၣ်ဖိးန့ၣ် မ့ၢ်သုးခိးကီၢ်ချၢအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဂီၤညါန့ၣ် တၢ်ကစီၣ်လၢယကဒုးသ့ၣ်ညါလီၤသုဂီၢ်န့ၣ် ဘၣ်ထွဲလၢဒၣ် တနံၤဝဲ 14 သီနီၤ, 8 လါဘဲ 14 သီ 2025 နီၤ. ပှၤတဲန့ၣ်ဘၣ်လီၤတၢ်ကစီၣ်န့ၣ် ကိးဖျါဒီး နံၤသီ မ့တမ့ၢ်ပကွၢ်ပ့ၢ်ကွၢ်ပိာ် ဘၣ်ကဒါလီၤလံအဃိန့ၣ် တနံၤဝဲန့ၣ်နီၤ 14 သီ, မ် 8 လါဘဲ 2025 နီၤ. ဖဲအဝဲခီန့ၣ် ပကလဲၤဆိလၢကီၢ်ကၠီၣ်တဲာ်ခီတပၤဒီး ကီၢ်ကၠီၣ်တဲာ်နီၤ, ပကတဲလၢဖဲဒၣ် တနံၤအံၤနီၤ လၢသုဂီၢ်တနံၤနီၤ, ယကမုၢ်ဝါထီၣ်န့ၣ် တုၤဝဲလၢဟါခီန့ၣ်တနံၤန့ၣ် ကီၢ်ကၠီၣ်တဲာ် ပှၤဘၣ်မူဘၣ်ဒါ ဒီးပ KNU အပှၤဘၣ်မူဘၣ်ဒါ လၢ KNU အပဒိၣ်ကျါန့ၣ် ပာ်ဃုာ်ဒီးတိတိ တိတိ အဝဲသ့ၣ်ထံၣ်လီၤအိၣ်သကိးသးလၢဒၣ် ထံဖိဖးဘျီၣ်ဒိၣ် ပကတဲလၢန့ၣ် ဟီပစူၤ, ယိၤကိးလၢဟီပစူၤ တဲတဘၣ်ဘၣ်နီၤ, လၢဟီမး ဟီပစူၤ လၢအတၢ်ထံၣ်လီၤအိၣ်သကိး အတၢ်တ့ၢ်ပီၣ်တီပီၣ်သကိးဒီးတၢ်ဒုးန့ၣ် တနၢ်ဟူထွဲအခံဘၣ်, တၢ်ပှၤလဲၤသ့ဒၣ်ထဲဒၣ်ခိၣ်နၢ်လီၤဒီး လၢပ KNU အကျါဒီးပာ်ဃုာ်စ့ၢ်ကီးဒီး ပကတဲလၢတိတိနီၤ ပဒိၣ်တိတိ အဝဲသ့ၣ်အတၢ်တ့ၢ်ပီၣ်တီပီၣ်အသးခါဒုးန့ၣ် ပတသ့ၣ်ညါထွဲန့ၣ် ကလဲၤခံဒီး ပကတဲလၢအဝဲလၢတုၤဝဲသ့ၣ် အတၢ်ထံၣ်လီၤသကိးလိာ်သးဒုးဒီး ပကသ့ၣ်ညါထွဲကလဲၤခံတစဲးလီၤနီၤ. ဒီးဖဲန့ၣ်ဝံၤအလီၢ်ခံဒီး တနံၤဃီန့ၣ်နီၤ တုၤဝဲသ့ၣ်လဲၤက့ၤထံၣ်န့ၢ်က့ၤတၢ်လၢဘီတံၢ် က့ၤထံၣ်န့ၢ်သးလၢဘီတံၢ်လၢထးခီပၤ တဲတဘၣ်ဘၣ်, ဘီတံၢ်လၢဖါတံၢ် ပတဲပတံဘံၣ်ဘ့အဒၢးအဟံၣ်, ပတံဘံၣ်ဘ့အဟံၣ် လၢအကျါန့ၣ်ပာ်ဃုာ်စ့ၢ်ကီးဒီး KTLA အသုးခိၣ် သုးခိၣ်အဲၣ်ဖိနီၤ, လၢအဝဲသ့ၣ်အတၢ်ထံၣ်လိာ်သကိးဒီး ယိၤမ့ၢ်ဂ့ၤ KNU မ့ၢ်ဂ့ၤ လၢအကျါပာ်ဃုာ်စ့ၢ်ကီးဒီး KTLA အသုးရ့ၣ်ခံ အသုးရ့ၣ်ခိၣ်သုးခိၣ်အဲၣ်ဖိန့ၣ်လီၤ. အဃိန့ၣ် အဝဲသ့ၣ်အတၢ်ထံၣ်လိာ်သကိးဟီဒီး မ့ၢ်အတၢ်တပီၢ်တီပီၢ်ဟီဒုဒီး တဲတဘၣ်ဘၣ်နီၤ. အဃိန့ၣ် ဒ်သိးယနၢ်ဟူဝဲတဲဝဲလၢအဝဲသ့ၣ်ကဂ့ၤ လၢထံဆၢကီၢ်ဆၢတကပၤန့ၣ် ကစးထီၣ်ဝဲတၢ်ဂ့ၢ်ခိၣ်ဂ့ၢ်လဲၣ် ကွဲသ့ၣ်ညါ မ့ၢ်ကဂ့ၤထူပြၢဘီဧါ, မ့ၢ်ကဂ့ၤဃ့ၢ်ပြၢဘီဧါ, မ့ၢ်ကဂ့ၤဝဲတၢ်ဒုးတၢ်ယၤတဲတဘၣ်ဘၣ်နီၤ. အဝဲဟီဒုန့ၣ် ပခိၣ်ကနၣ်လၢခံဂီၤအဝဲသ့ၣ် မ့ၢ်ကစးထီၣ်ပှီၢ်ဘီဧါ, မ့ၢ်ကစးထီၣ်ထူပြၢဘီဧါလၢထံဆၢကီၢ်ဆၢတဲတဘၣ်ဘၣ်နီၤ. မ့ၢ်မ့တမ့ၢ်ဝဲကအိၣ်ဒီး casino ယီၤဧါ, မ့တမ့ၢ်ဘၣ်ဃီန့ၣ် ကအိၣ်ဒီး လောင်းကစားပွဲ ဧါ တဲတဘၣ်ဘၣ်နီၤ. ဖဲဒၣ်ပကတဲဘီတံၢ်ကီၢ်ဆၢ ပကတဲမးဆူ ပကတဲမးလၢ ဒ်သိးဒီးဝၣ်ကျါဒီး ကဆီဝါဒီးအမူဒၣ်တဲန့ၣ် အဝဲန့ၣ်အဃိန့ၣ် မ့ၢ်အဝဲသ့ၣ် ကအိၣ်ထီၣ်ဝဲဒၣ် လောင်းကစားပွဲ ဂၤတဲတဘၣ်ဘၣ်နီၤ. တဲဝဲကအိၣ်ထီၣ်ဝဲဒၣ်တၢ်ဂ့ၢ်ခိၣ်ဂ့ၢ်လဲၣ်ကွဲတဲဝဲဒၣ် မ့မ့ၢ်လၢ တၢ်ဂ့ၢ်ခိၣ်ဂ့ၢ်လဲၣ်ကွဲဒ်တၢ် နထူပြၢဘီဒီးဂ့ၢ်လဲၣ်ကွဲ, နပီၢ်လဲၣ်ကွဲဘီဂ့ၢ်လဲၣ်ကွဲ, န လောင်းကစား နအိၣ်ဒီး casino ယီၤ န လောင်းကစားပွဲ ဒီးမ့ၢ်တၢ်ဂ့ၢ်လဲၣ်ကွဲလီၤဒီး အဝဲန့ၣ်ကိးဝဲဒၣ်တၢ်ဂ့ၢ်လဲၣ်ကွဲလီၤနီၤ. အဃိန့ၣ်ဒီး အဝဲသ့ၣ်ထံၣ်လိာ်သးတနံၤဝဲန့ၣ် အတၢ်တပီၢ်တီပီၢ်လီၤ တဆိကမိၣ်န့ၣ် ကအိၣ်အါထံအါဘီလီၤသ့နီၤ. ကဲန့ၣ် ပပာ်ဖျါထဲဒၣ်အသေးစိတ် အဆိးထဲဒၣ် ကဒုးအိၣ်ထီၣ်ဝဲဒၣ် တၢ်ဂ့ၢ်လဲၣ်ကွဲ တဲဝဲဒၣ် မ့ၢ်တၢ်ဂ့ၢ်လဲၣ်ကွဲမ့ၢ် ထူပြၢဘီဧါ, ပီၢ်ပြၢဘီဧါ, ဃ့ၢ်ပြၢဧါ, မ့မ့ၢ်စံၣ်ပြၢဧါ, မ့တမ့ၢ်ကအိၣ်ဒီး casino ယီၤဧါ, မ့တမ့ၢ်ကအိၣ်ဒီး လောင်းကစားပွဲ ဧါ တဲဘၣ်ဒီး အဃိန့ၣ် သုးက့လွံၢ် KTLA တမျၢ်ထွံၣ် ဘၣ်နီတမံၤဘၣ်. နတမျၢ်ဝဲန့ၣ် ပှၤဆီၣ်ထွဲထံဖိကီၢ်ဖိဒီးကမျၢၢ်ဆီၣ်ထွဲ အဝဲဒီး ကျိၣ်စ့စရီန့ၣ် တပာ်ဖျါလၢသုဒံးဘၣ်ဟီ. တလါတလါန့ၣ် အခဲအံၤန့ၣ် ကသံၣ်ကသီ ယတပာ်ဖျါဒံးဘၣ်. သုကိးလၢတမျၢ်န့ၣ် တၢ်လၢတမျၢ်န့ၣ် တၢ်တဆီၣ်ထွဲဘၣ်. အိၣ်ဒီးအဝဲသ့ၣ်ဘၣ်ဃုအီၣ်ဃုအီဘၣ်ဟးတမူတမျၢ်လီၤ. လၢသုးက့လွံၢ်တဂၤမး အဝဲကွဲးလီၤဝဲဒၣ် ယလဲၤဒီးသုးက့လွံၢ် KTLA တမျၢ်ထွံၣ် မ့ၢ်တမျၢ်ထွံၣ်ဒီးအီၣ်ဘၣ်ထွံၣ်ညၣ်လီၤ. မ့ၢ်တမျၢ်လၢထိးဒီးကအီၣ်ဘၣ်ထိးလီၤ. အဃိလၢနသုးက့လွံၢ်ကတမျၢ်ဟီ, နဘၣ်တဲလၢ KTLA တမျၢ်ဘၣ်. နသုးက့လွံၢ်တမျၢ်ထံဖိကီၢ်ဖိကမျၢၢ်လၢဒၣ်အသွံၣ်တထီဘၣ်ကရၢဒီး ယအဲၣ်ဒိးတဲနၤ တမျၢ်ကီၤလၤဖိတၢ်ဆီၣ်ထွဲမၤစၢၤတလါတလါန့ၣ် ယတပာ်ဖျါဒံးဘၣ် စ့စရီဘၣ် စ့စရီန့ၣ် ဟဲတုၤဒီးယအိၣ်တဘ့ၣ်ခံဘ့ၣ်သၢဘ့ၣ်လံ. အဝဲန့ၣ် န့ၢ်ဝဲဒၣ် 80000 90000 အဝဲန့ၣ်ဘၣ်ထွဲလၢကသံၣ်ကသီအပှ့ၤလီၤဝဲန့ၣ်, လၢအပူၤကွံာ်န့ၣ်ဘၣ်ထွဲလၢတၢ်အီၣ်တၢ်အီလီၤ. အဝဲန့ၣ်တမျၢ်ကီၤလၤဖိအီၣ်ကဒီးလံမး, သုကိးလၢတမျၢ်တမျၢ် သုဝဲလၢသုတမျၢ်ထံဖိကီၢ်ဖိဒီးကမျၢၢ်အီၤ, သုတမျၢ်လၢအသူၣ်တထီဘၣ်ဒီး နဘၣ်ဟဲကိး KTLA လၢတမျၢ်တဂ့ၤ. KTLA န့ၣ် တကဲဒၣ်တမျၢ်ဘၣ်. မ့ၢ်ကဲတမျၢ်န့ၣ် ထံဖိကီၢ်ဖိဒီးကမျၢၢ် လၢကီၢ်ချၢကီၢ်ပူၤတဆီၣ်ထွဲဘၣ်. အဃိဒီးတမံၤတမံၤဃီန့ၣ် ဘၣ်ထွဲလၢတနံၤဝဲအံၤအဖီခိၣ်ဃီဒီး မ် KNU ဒီးယိၤ ပှၤမူဘၣ်ဒါ ဒီး KTLA လၢဘၣ်ထွဲလၢ သုးရ့ၣ်ခံဃီနီၤ, သုးခိၣ်အဲၣ်ဖိအတၢ်ထံၣ်ဒီးသကိးလိာ်သးန့ၣ် ပကတဲဝဲလၢတနံၤဝဲအဖီခိၣ်န့ၣ်ဝံၤလံ. မ့ၢ်တၢ်အိၣ်သးဃီန့ၣ် ကဒံကတဲ ကဖျါဒီးဒ်လဲၣ်တသ့ၣ်ညါဘၣ်နီၤ. ကဖျါဒၣ်သးဒ်လဲၣ်တဲတဘၣ်ဘၣ်နီၤ, တဲဝဲဒၣ်လၢဒၣ်ကဝဲသ့ၣ်ကဒုးအိၣ်ထီၣ်ဝဲဒၣ် တၢ်ဂ့ၢ်ခိၣ်ဂ့ၢ်လဲၣ်ကွဲလၢ ထံဆၢကီၢ်ဆၢ, ယဆိကမိၣ်ကဘှီဒီး casino ယိၤဖဲသးကၠီန့ၣ်ဂၤတဲတဘၣ်ဘၣ်နီၤ. သးကၠီဒီးအမူကျဲဖးဒ့ဒီးတဲတဘၣ်ဘၣ်, ဘှီဒီးဝဲဒၣ် casino ယိၤဧါ, ကဘှီဒီး လောင်းကစားပွဲ ဧါ ဖဲန့ၣ်ယတဲတဘၣ်ဘၣ်နီၤ. အဃိဒီးတမံၤဂ့ၤတမံၤဃီဒီး ပကလဲၤကဒီးဆူညါအသီတခါကဒီးနီၤ. တၢ်ကစီၣ်တခါဝဲယဒိးန့ၢ်ဘၣ်မနၤခီန့ၣ် တဲဝဲဒၣ် လဲၤလံ တဲဝဲဒၣ်, ထီၣ်လံ တဲဝဲဒၣ်, သုးက့လွံၢ်အပှၤထီၣ်လံလဲၤလံ, ထံဆၢကီၢ်ဆၢန့ၣ် ထီၣ်လံလဲၤလံ, ယဆိကမိၣ်ဆိကမိၣ်ဒီး လၢအအီၣ်ဘၣ်ကရၢန့ၣ် အီၣ်ဘၣ်ဝဲဒၣ်ပၢပၢလီၤ. လၢအသံကရၢဒီးသံဝဲဒၣ်ပၢပၢလီၤ. လၢအအီၣ်ဘၣ်ကျိၣ်အီၣ်ဘၣ်စ့ဒူၣ်န့ၣ် အီၣ်ဘၣ်ဝဲဒၣ်ပၢပၢလီၤ. လၢတသ့ၣ်ညါဘၣ်ကရၢန့ၣ်ဒီး ဘၣ်တူၢ်သံတူၢ်ဟါမၢ်သး စုတိာ်ခီၣ်တိာ်စ့ၢ်ကီးလီၤ. လၢအအီၣ်ဘၣ်ကရၢ, ပှၤလၢအအီၣ်ဘၣ်ကရၢသုဒွးဘၣ်လီၤ. ပှၤလၢတအီၣ်ဘၣ်ကရၢန့ၣ် အိၣ်ဒီးဘၣ်တူၢ်သံတူၢ်ဟါမၢ်တၢ်လီၤ. မ့ၢ်ဆိကမိၣ်ဆိကမိၣ်ဒီးလီၤသးကညီၤဖးဒိၣ်ညါ ပှၤသူၣ်ဒူမ့ၢ်ဂ့ၤ သူၣ်ခိၣ်သၢနၢ်တနီၤနီၤန့ၣ် တသ့ၣ်ညါထွဲဘၣ်နီၤ. ပျံၤဒုတပျံၤဘၣ်. ဟီၣ်ခိၣ်မ့ၢ်အိၣ်န့ၣ် အိၣ်သ့လၢလီၤ KTLA န့ၣ်, နသုးက့လွံၢ်ဟီၣ်ခိၣ်တပူၤညါ, နခီဆူထံဝဲမုၢ်နုာ်, လုၢ်လုၢ်နုာ်ထံဒီးဆီၣ်ဝါခံဆီၣ်ဝါထါ, ထဲဒၣ်ဟီၣ်ခိၣ်လီၤ လိၣ်ဘၣ်. ပျံၤဒုတပျံၤဘၣ်. ပတလဲၤခးဆိသုဝဲသ့ၣ်ဒီး သုဝဲသ့ၣ်အခးဒီး, အဝဲန့ၣ်ဒုးမ့ၢ်ဟဲဒုးဘၣ်လီၤနီၤ. နၢ်ဟူဝဲတၢ်ကစီၣ်မနုၤန့ၣ်, လဲၤလံထီၣ်လံဝဲဒၣ်, လဲၤလံထီၣ်လံ, ဒီးဖဲမဟါတဟါဃီန့ၣ်, မ့ၣ်ပိၢ်န့ၣ်ပိၢ်ထီၣ်ဝဲခံဖျၢၣ်, ဘၣ်ဆၣ်န့ၣ် အဝဲသ့ၣ်အတၢ်ရဲၣ်တၢ်ကျဲၤဒီး အထိလီၤဝဲဒၣ်သုးကျိၤ, ပကတဲလၢသုးကျိၤသ့, တၢ်အိၣ်အဂၤ 20 ဒၣ်သုးကျိၤလီၤ. သုးကျိၤခဲနံၣ်န့ၣ် အိၣ်ယဲၢ်ဂၤသုးကျိၤလီၤဒီး, အဃိန့ၣ်ထိလီၤဝဲခံတီၤ တဲဝဲဒၣ်, လၢကီၢ်ဆၢတတီၤလၢဒၣ်ကီၢ်ပယီၤတတီၤ, အဃိန့ၣ် တတဲဒီးဘီသးပ့ၤနီၣ်ဒုးနၤ လၢကမိၢ်သၢခါတခါနီၤ, တၢ်ဂ့ၢ်သၢဘီတဘီန့ၣ် လၢကမိၢ်သွ့ဟီၣ်ကဝီၤန့ၣ်နီၤ, ဖဲန့ၣ်အိၣ်ဒီး KTLA တဒူၣ်, အန့ၣ်ဘၣ်ထွဲလၢသုးရ့ၣ်ခံဂၤတကပၤဘၣ် တကပၤဂၤတၢ, အဃိန့ၣ် သုဝဲသ့ၣ်ပာ်ဖှိၣ်ထီၣ်အသးဒီးသုးက့ဃုဧါ သုးရ့ၣ် 10 ဧါနီၤ, သုဝဲသ့ၣ်ဟးပၠီၣ်ဟးဘါဟးဒၢးကါနီၤ, အဃိန့ၣ် ဒုၣ်ဒါဃီန့ၣ် အိၣ်တယံာ်ယံာ်တဘီဘီဒီးသုဝဲသ့ၣ်ဘၣ်နီၤ, အဃိန့ၣ် ကဲဝဲဒၣ်လၢ မ့ၢ်တမၤဃုာ်သးဒီးဒုၣ်ဒါဘၣ်ဒီး နဟးဒၢးပၠီၣ်ဟးဒၢးကါလၢဖဲဒၣ် ကၠီကၠီမဲဒီၣ်သ့ၣ် ဝးဝးကူၣ်သ့ၣ် တီၤသီလိန့ၣ် နဟးဒၢးဘူးဖဲလဲၣ်. အဃိဒီးကမျၢၢ်ဂၤတၢ်ပာ်ဖျါထီၣ်တၢ်ဒ်နီၤ, ပကတဲဒ်လဲၣ်န့ၣ် သုဝဲသ့ၣ်မ့ၢ်မၤတံၤမၤသကိးတၢ်ဒီး သုးက့လွံၢ် လိၤလိၤဃီန့ၣ် မ့ၢ်တကနၣ်ဃုာ်ဝဲဒၣ် KTLA ဘၣ်တခီန့ၣ်နီၤ, မ့ၢ်ဘ့ၣ်လၢၤဝဲအဘဲတယဲၢ် ထီၣ်ဒီးလၢသုးက့လွံၢ်အဘဲတယဲၢ်န့ၣ်, မ့တမ့ၢ်ဝဲထံဖိကီၢ်ဖိကွၢ်နီၢ်မဲာ်နီၢ်နါကတဲဝဲဒၣ် မ့ၢ်ဘ့ၣ်လၢၤဝဲအဘဲတယဲၢ်န့ၣ်, ထီၣ်ဒီးလၢသုးက့လွံၢ်အဘဲတယဲၢ်န့ၣ်, မ့တမ့ၢ်ဘၣ် ထံဖိကီၢ်ဖိကွၢ်နီၢ်မဲာ်နီၢ်နါကတဲဝဲဒၣ်, အဝဲန့ၣ် ပမ့ၢ်ဘ့ၣ်လီၤ အဘဲတယဲၢ်လိၤလိၤဒီး ပကထီၣ်လၢသုးက့လွံၢ် အဝဲန့ၣ်မ့ၢ်စ့ၢ်ကီး တၢ်မၤတံၤမၤသကိးတခါစ့ၢ်ကီးလီၤနီၤ. အဃိန့ၣ် လၢအမၤသကိးဒီးကရၢအမၤသကိး, လၢအတမၤသကိးဘၣ်ကရၢအတမၤသကိးဘၣ်, လၢအမၤသကိးဒုး ဟးဒၢးပၠီၣ် ဟးဒၢးပၠီၣ် ဟးဒၢးကါ, အိၣ်ယူၤဖးသူ, နံၣ်ကလၢ်ပျီၣ်ကဒီး, ဒုၣ်ဒါအိၣ်ဝဲဒၣ်ခံတိၤနံၤဧါ, ဝ့ၢ်တၢ်အဲၣ်ဧါ, ခံတိၤခံဧါ, အဃိန့ၣ် မ့မ့ၢ်ပှၤလၢအခးဝဲဒၣ် ဒုၣ်ဒါဒုး နဟးဒၢးပၠီၣ်ဟးဒၢးကါ ကလူကလီယဲနဘူးဝဲလဲၣ်. အဃိန့ၣ် ထံဖိကီၢ်ဖိဒီးကမျၢၢ်တၢ်ပာ်ဖျါတဆူယိာ်ဃီန့ၣ် တဲဝဲဒၣ်ဒ်အံၤနီၤ, အဝဲသ့ၣ်မ့ၢ်အဲၣ်ဒိးမၤတံၤမၤသကိးတၢ်ဒီး သုးက့လွံၢ်လိၤလိၤန့ၣ် ဘ့ၣ်လၢၤကွဲအဘဲတယဲၢ်, ဒီးဘၣ်မၤဘံဘူသးဒီး KTLA အဘဲတယဲၢ်တဂ့ၤ. မ့တမ့ၢ်ထံဖိကီၢ်ဖိကမျၢၢ်ကွၢ်နီၢ်မဲာ်နီၢ်နါကတဲဝဲဒၣ်, ကွၢ်ဝဲတလိၤဘၣ်သ့ၣ်မိၢ်တဲသးန့ၣ်, လၢအမၤတံၤမၤသကိးဒူၣ်ဃီဒီး မၤတံၤမၤသကိးလၢဒၣ် အခးဒၣ်သးတဒူၣ်အခးဒၣ်သး, လၢအဒုးဒၣ်သးဒူၣ်ဒုးဒၣ်သး, လၢအမၤသံတဒူၣ်အမၤသံဒၣ်သး, လၢအလူၤဖီၣ်လၢသးတဒူၣ်အလူၤဖီၣ်လၢသး, အဃိန့ၣ်ဒီး ဘ့ၣ်လၢၤဝဲအဘဲတယဲၢ်န့ၣ် တဲဝဲဒၣ်, ထီၣ်လၢသုးက့လွံၢ်အဘဲတယဲၢ်လိၤလိၤန့ၣ်, အဝဲန့ၣ် မ့ၢ်တၢ်လၢအဂ့ၤကတၢၢ်လီၤနီၤ, ဒီးပဖုကွဲၤထူဝ့ၢ်တဲလီၤမး, ကီၢ်ပယီၤန့ၣ်သုးအိၣ်ဒၣ်တဖုလီၤ တဲဝဲဒၣ်, ကီၢ်ပယီၤပူၤန့ၣ်အိၣ်ဒၣ်ပယီၤသုးတဖုလီၤ, တခူဒဲသီတၢ်မဒီၣ် တဲဝဲဒၣ်, အဃိန့ၣ်ကီၢ်ပယီၤန့ၣ်သုးအိၣ်ဒၣ်တဖုလီၤ. အဃိန့ၣ် ပကတဲဒ်လဲၣ်ဒီး တခူဒဲသီတၢ်မဒီၣ်လီၤ တဲဝဲဒၣ်မး, ပဖုကွဲၤထူဝ့ၢ်တဲဝဲဒ်န့ၣ်, အဖီခိၣ်ဃီန့ၣ် ပကတဲလဲၣ် KTLA ဖဲဒၣ် ကမိၢ်သွ့န့ၣ်နီၤ, ကွၢ်လၢဘဲတယဲၢ်က KTLA, ကွၢ်ဃီန့ၣ် ဟးဒီးသုးရ့ၣ် 10 အသုးက့ဃုဧါ, ဟ ဟးဒၢးပယီၤ ဟးဒၢးကါ ပယီၤဒုၣ်ဒါဃီတအိၣ်ယံၤတအိၣ်ဘီ, အဃိန့ၣ် ပသ့ၣ်ညါလၢသုဝဲသ့ၣ်န့ၣ် မၤတံၤမၤသကိးဒီးဒုၣ်ဒါလီၤ တဲဝဲဒၣ်, မၤတံၤမၤသကိးဒုၣ်ဒါလီၤ. အဃိန့ၣ်ဒီး အဘ့ၣ်ဝဲအဘဲၣ်တယဲၢ်န့ၣ်နီၤ ဒုးထံဖိကီၢ်ဖိဒီးကမျၢၢ် ကထံၣ်ဝဲကဖျါဝဲကရှဲကလ့ ကသ့အဂီၢ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါလၢက့ၤ KTLA န့ၣ်လီၤ. ဒီးပကလဲၤဒီးဆူညါအသီတခါကဒီးနီၤ, လူၤခါတခါအံၤန့ၣ် ဘၣ်ထွဲလၢဒၣ် gas pipeline နီၤ, ဒ်ယဃုသ့ၣ်ညါဝဲဒၣ်န့ၣ် gas pipeline နီၤ လၢ ပကတဲဒီးလၢဒိဝဲၢ်ခံနီၤ, လၢဒိဝဲၢ်ခံဟီၣ်ကဝီၤ, တနီသရံၣ်ကီၢ်ဒိၣ် gas pipeline ဘၣ်ထွဲလၢ gas pipeline, gas pipeline န့ၣ် ယမ့ၢ်ယစးကွၢ်ဂၤန့ၣ် ယဃုသ့ၣ်ညါဝဲဒၣ်န့ၣ်နီၤ, တၢ်လၢ gas pipeline န့ၣ် ခိၣ်နၢ်တနီၤနီၤမးတသ့ၣ်ညါဘၣ်, တၢ်ဟဲနုာ်ဟးထီၣ်ဒ်လဲၣ်ဒွးတဘၣ်ဘၣ်, မ့ၢ်အဘၣ်ထွဲဒီးသးဒီး ပယီၤဧါ, မ့ၢ်အဘၣ်ထွဲဒီး KNU ဧါ, မ့ၢ်အဘၣ်ထွဲသးဒီးထံဂၤကီၢ်ဂၤဒီး မ့မ့ၢ်ထံဂၤကီၢ်ဂၤန့ၣ် တဘၣ်ထွဲဝဲလၢၤဘၣ်. တၢ်စံးမၤကဲဒၣ်အနံၣ် 20 လီၤဒီး လၢထံဂၤကီၢ်ဂၤန့ၣ်မး, တၢ်စံးမၤကဲဝဲနံၣ် 20 လီၤ. အဃိန့ၣ် ထံဂၤကီၢ်ဂၤန့ၣ်ဟးဒီးလံ, ဒွးလၢမၠးလံ, နကဲန့ၣ် gas pipeline လၢဘၣ်ထွဲကဒီး ဘၣ်ထွဲကဒီး KNU ဒီး ပယီၤလီၤနီၤ, ဘၣ်ထွဲဒီး KNU မင်းအောင်လှိုင် လီၤ. အဃိန့ၣ် မ့မ့ၢ်လၢ KNU န့ၣ် ဒ်တၢ်ဃုသ့ၣ်ညါသန့ၣ် ပကတဲမ့ၢ်စ့ကန့ၢ်ဝဲဒၣ်သၢပူန့ၣ် ကအီၣ်ဘၣ်ဝဲဒၣ်ဖးဖီပူလီၤဒီး အဃိန့ၣ်ဒီး မင်းအောင်လှိုင် လုၢ်အသုးမူန့ၣ်, အဃိန့ၣ် သၢပူန့ၣ် KNU အီၣ်ဘၣ်ဖးဖီပူလီၤ. ဖးဖီပူန့ၣ်န့ၣ် စ့လၢအန့ၢ်ဘၣ်ဝဲလၢ gas pipeline လၢနုာ်လီၤဒၣ်ရဲၣ်လၢသုးခိၣ်မုၢ်ကဲအဘၣ်လီၤ. နကဲန့ၣ် gas pipeline လၢအစ့အတၢ်ပာ်ဖျါဂ့ၤ အစရီပတီၢ်န့ၣ် တဖျါတၢ်နီတဘျီဘၣ်. စ့ဝဲန့ၣ် လၢအန့ၢ်ဘၣ်ဝဲဒၣ်အဘျဲၣ်အစဲၣ်ကရၢနီၤ, နုာ်လီၤဒၣ်ရဲၣ်ဝဲဆူဒၣ် သုးခိၣ်မုၢ်ကဲအဘၣ်န့ၣ်မး, တၢ်အခါန့ၣ် သုးခိၣ်မုၢ်ကဲအပၢ်ကဲ သုးက့လွံၢ်အသုးက့ခိၣ်ဒီး အတၢ်ထံၣ်အသးဒီး ထံဂၤကီၢ်ဂၤလၢ gas pipeline န့ၣ်အဖီခိၣ်န့ၣ်နီၤ. အဃိန့ၣ် လၢ gas pipeline န့ၣ်အဖီခိၣ်န့ၣ် ပပှၤကလုာ် ပပှၤကညီလၢ အကဲထီၣ်ပဝဲဒၣ်ပှၤဘၣ်ကီဘၣ်ခဲန့ၣ်ခံဒူၣ်, ဘါဒိၣ်ယါတဒူၣ်, ထါမ့ၢ်ခဲတဒူၣ်, လၢ gas pipeline န့ၣ်အဃိလီၤ. လၢ gas pipeline န့ၣ်အဃိလီၤ. ဟဲကွဲးလံ ဟဲကွဲးလံ ကၠီဒီး, ယဆိၣ်လီၤဖုးနၤမ့ၢ်နဒွးဘၣ်ယၤ, တၢ်ဆိၣ်န့ၣ်ဆိကမိၣ်လၢပဆိၣ်လီၤသးတသ့ဘၣ်ယၤ, အဃိန့ၣ် ဘၣ်ထွဲလၢ gas pipeline န့ၣ်နီၤ စ့လၢအန့ၢ်ဘၣ်လၢဒၣ် gas pipeline အဂီၢ်န့ၣ် နုာ်လီၤဒၣ်ရဲၣ်ဝဲဒၣ်လၢဒၣ်သုးခိၣ်မုၢ်ကဲအဘၣ်လီၤ. ပှၤလဲၤထၢထီၣ်တန့ၢ်နီတဂၤဘၣ်. ဒီးဘၣ်ဒုးအိၣ်လၢနမံၤနလဲၤထၢထီၣ်န့ၢ်ဘၣ်လဲၣ်, နလဲၤထၢထီၣ်ကျိၣ်စ့န့ၢ်ဘၣ်လဲၣ်. အဃိန့ၣ် gas pipeline န့ၣ်လၢဒၣ် ဖုမူဒါကၠီအိၣ်ဒံးခါဒီး ဘၣ်တၢ်ဂ့ၢ်ဂီၢ်တဘျီ, ကျိၣ်စ့အစရီတတၢ်ပာ်ဖျါတအိၣ်ဒီးဘၣ် တထီၣ်ဘးဘၣ်, အဖီခိၣ်နီၤ, ထီၣ်ဘးဝဲလဲၣ်, တၢ် ဝဲဒၣ် သုးခိၣ်မုၢ်ကဲဒီး အဒီပုၢ်ဒီဝဲၢ်တဒူၣ်န့ၣ် တၢ်သုးတၢ်ကျဲၤဒီး အိၣ်ဒၣ်ဖိလ့မုၢ်ကဲဒီး ဖုမုၢ်မုၢ်အီၤလ့ဘၢၣ်ဒီး အတၢ်ရဲၣ်တၢ်ကျဲၤလီၤဒီး ပှၤတသ့ၣ်ညါထွဲဘၣ်, gas pipeline န့ၣ်အဖီခိၣ်န့ၣ်နီၤ. အဝဲန့ၣ် ဒုးသ့ၣ်ညါသုလီၤ. ဘၣ်ထွဲလၢ gas pipeline မ်လၢဒၣ် ပဒိၣ်တဂၤနီၤ, ပဒိၣ်လၢကီၢ်ပူၤဃီ အတၢ်ပာ်ဖျါတၢ်ဖီခိၣ်, အတၢ်ပာ်ဖျါဖီခိၣ်န့ၣ်ဒီး ဒ်သိးယတၢ်ဃုသ့ၣ်ညါန့ၣ် ဒ်သိးမူမူဂ့ၤန့ၣ် သ့ၣ်ညါတၢ်အဘျုးနီတမံၤဘၣ်. Gas pipeline န့ၣ် န့ၢ်ကျိၣ်န့ၢ်စ့ထဲလဲၣ်ထဲလဲၣ်တသ့ၣ်ညါဘၣ်. တၢ်လၢတၢ်သ့ၣ်ညါထွဲန့ၣ်အိၣ်ဒီးသုးခိၣ်မုၢ်ကဲဂၤလီၤနီၤ, သရၣ်ဒိၣ်မုၢ်ကဲ အဃိန့ၣ် gas pipeline ဝဲန့ၣ် လၢ gas pipeline အဃိန့ၣ် ကညီဖိဘၣ်ကီဘၣ်ခဲကဲထီၣ်ဝဲဒၣ်ပှၤဘၣ်ကီဘၣ်ခဲ, ဒီးလၢ gas pipeline န့ၣ်အဖီခိၣ်န့ၣ်မး ပ ပပှၤကလုာ်ဖီၣ်တၢ်စုကဝဲၤခိၣ်နၢ်သူၣ်ဒူ ဘၣ်သံဘၣ်ဟ့ၣ်လီၤသးတဘျုးဂၤညါ, မုၢ်နံၤခံကတၢၢ်န့ၣ်မး တၢ်ကဲဘျုးကဲဖှိၣ်ဒီး မတၤတဂၤလဲၣ်. တၢ်ကဲဘျုးကဲဖှိၣ်န့ၣ် အိၣ်ဒၣ်လၢဒၣ်ပှၤတဂၤခံဂၤသၢဂၤ ဒူၣ်ဖိထၢဖိတဒူၣ်အဂီၢ်လီၤ. အဝဲန့ၣ်ကဲဒီး သံ ဘၣ်ဒိ, ဘၣ်ဆၣ်အတၢ်ကဲဘျုးကဲဖှိၣ်ဒီး ကဲဘျုးကဲဖှိၣ်မတၤလဲၣ်. အိၣ်ဒီးပှၤသၢဂၤလွံၢ်ဂၤအဂီၢ်လီၤ. မ့မ့ၢ်လၢခိၣ်နၢ်ဒီးသူၣ်ဒူလၢတသ့ၣ်ညါဝဲဘၣ်နီၤ. ပှၤဟ့ၣ်လီၤဒီးကျိၣ်ဖိစ့ဖိ မိၢ်ဖိထူဖိပှ့ၤ, ပှၤဟ့ၣ်ဒုးအီဒီးကသံၣ်ကသီတစဲးတမှဲဒီး မၤကတၢ်ဒုးနီၤ, လဲၤကတၢ်ဒုး တုၤလၢသုဘၣ်ဒိဘၣ်ထံးန့ၣ် တၢ်ဒံးထွဲကွၢ်ထွဲသုဘၣ်နီၤ. အဃိန့ၣ် သုဝဲသုတသ့ၣ်ညါဘၣ်ဒီး သုတူၢ်သံတူၢ်ဟါမၢ်သုတၢ်, ဒီးနီၢ်မဲာ်ဘျီၣ်စုတီၤခီၣ်တီၤ, ပှၤလၢအယူၢ်တံၢ်သးဒီဒီးယူၢ်တံၢ်ဝဲအီၣ်ဝဲဒၣ်ပၢပၢလီၤ. လၢသုဝဲသုလၢပှၤလၢအတူၢ်သံတူၢ်ဟါမၢ်သုန့ၣ် တအီၣ်ဘၣ်ဝဲဘၣ်. လီၤသးကညီၤဖးဒိၣ်ညါ ပှၤလၢအအီၣ်ကရၢန့ၣ် သုသ့ၣ်ညါထွဲလီၤနီၤ. ပှၤလၢတအီၣ်ဘၣ်ကရၢန့ၣ် ဘၣ်တူၢ်သံတူၢ်ဟါမၢ်တၢ်လီၤလီၤ, လီၤသးကညီၤဖးဒိၣ်ညါ. အဃိန့ၣ် ပကတဲလၢန့ၣ် ညၣ်ကဒဲဒဲညၣ်အီၣ်လီၤသးအံၤ မၤတဘၣ်ဘၣ်နီၤ. ညၣ်ဒုးဒီးကဒဲဒဲအီၣ်လီၤသးဝဲ, လဲၤစဲးယါကညၣ်ဒီး ညၣ်ဖိဒီး ညၣ်ကဒိအီၣ် ညၣ်လၢအအီၣ်ညၣ်အီလီၤ. အဃိန့ၣ် ပဟ့ၣ်အဒိဟ့ၣ်အတဲာ်တသ့ဘၣ်. ပှၤကညီန့ၣ် အိၣ်ဒီးအသူၣ်ဒၣ် အိၣ်ဒီးအသးဆး, ကဘၣ်အိၣ်ဒီးတၢ်ဆိကမိၣ်ဆိကမး, ပကွၢ်လၢပမဲာ်ဒီး ပဘၣ်ဆိကမိၣ်လၢပသးလီၤ. တၢ်မၤတခါအံၤန့ၣ် မ့ၢ်အဘၣ်, မ့ၢ်အကမၣ်, ပပှၤကလုာ်ကဒဲဒဲဘၣ်ခးတဂၤဒီး ဘၣ်ထီၣ်ခးတဂၤဒီး ဘၣ်မၤသံမၤဝီတဂၤန့ၣ် အဘၣ်အကမၣ်န့ၣ်နီၤ, သုအိၣ်လၢသုတၢ်ပဲာ်ထံနီၤဖးဖီခိၣ်လီၤ. အဃိန့ၣ် တဂီၤဝဲအံၤန့ၣ်နီၤ, တၢ်ကစီၣ်လၢ ယဒုးသ့ၣ်ညါလၢအဂ့ၤ, ကီၢ်သူလ့ၤ အကမျၢၢ်ဒီးအထံဖိကီၢ်ဖိလၢထံချၢကီၢ်ချၢထံလီၢ်ကီၢ်ပူၤနီၤ, အိၣ်ဒၣ်ထဲန့ၣ်လီၤ. အဃိန့ၣ်လၢခံကတၢၢ်ဒီးဆၢဂ့ၤဆၢဝါဘၣ် ဒီးပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်က့ၤသးလၢခံတဆၢနီၤ.